မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်, အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. အဝၤအသးသန့ၤအသးလၢအီၤ, အတၢ်အါထီၣ်တစှၤလီၤဘၣ်. အဃိသတးဒီး ဖဲလံာ်စီဆှံဝဲအံၤအပူၤန့ၣ် ပကမၤလိသကိးဝဲဒၣ်လၢဖးဖိသၢထံၣ်, ဒီးလၢပဖိမုၣ်ဖိခွါသ့ၣ်တဖၣ်အဂီၢ် ဒ်သိးအဝဲသ့ၣ်ကနၢ်ပၢၢ်န့ၣ် ပကဖးစ့ၢ်ကီးလၢကလီၤဝါကျိာ်နီၤ. အဃိသတးဝံအီၤစံးလဲၤညါလၢ next ဘၣ်နီၤ. Proverbs chapter 31, verse 10 to 11. Who can find a virtuous wife? For her worth is far above rubies. The heart of her husband simply trusts her, so he will have no lack of gain. ပကဆိကမိၣ်သကိး က့ၤက့ၤန့ၢ်ယၤလၢလီၢ်ခံဘၣ်နီၤ, လၢပှၤကညီကျိာ်ပအဲၣ်ဒိးလၢမိၢ်သ့ၣ်တဖၣ်ကမၤန့ၢ်ဝဲဒၣ်ကစၢ်ယွၤအကလုၢ်ကထါလၢတနံၤညါအံၤနီၤ. မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်, မ့မ့ၢ်လၢပကတဲမးခီဖျိလၢအကဲဝဲဒၣ်မိၢ်မုၢ်နံၤအဃိ ပသူလၢမိၢ်ဘၣ်နီၤ, ပတသူလၢမါဘၣ်နီၤ. နာ်က့မါမ့ၢ်ဂ့ၤ မိၢ်မ့ၢ်ဂ့ၤန့ၣ်မ့ၢ်ဒၣ်တၢ်တမံၤဃီလီၤနီၤ. အဃိသတးဒီးဖဲန့ၣ် ပကစူးကါဝဲဒၣ်တၢ်နီၤဖီသၢထံၣ်လၢအမ့ၢ်ဝဲဒၣ် မါလၢအမၤတၢ်သ့, ဒီးအပှ့ၤဒိၣ်န့ၢ်တၢ်မျၢ်, ဒီးအဝဲအဝၤအသးသန့ၤ အပှ့ၤဒိၣ်န့ၢ်တၢ်မျၢ်, အဝၤအသးသန့ၤအသးလၢအီၤဒီးအတၢ်အါထီၣ်ဘၣ်နီၤ. အဃိသတးဒီးဖဲန့ၣ် သုဆိကမိၣ်န့ၣ် မါတဂၤလၢအပှ့ၤဒိၣ်န့ၢ်ဒံး တၢ်မျၢ်ဖဲအဝဲ အကလဲၤတၢ်လၢတၢ်နီၤဖးတ့ ဝံသးစူၤလဲၤလၢ next နီၤ, ကလဲၤတၢ်လၢတၢ်နီၤဖးတ့, next. Okay, သုထံၣ်လီၤ. အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. Her worth is far above rubies. မါတဂၤလၢအပှ့ၤဒိၣ်န့ၢ်ဒံးတၢ်မျၢ်, မိၢ်တဂၤလၢအပှ့ၤဒိၣ်န့ၢ်ဒံးတၢ်မျၢ်, ပိာ်မုၣ်တဂၤလၢအပှ့ၤဒိၣ်န့ၢ်ဒံးတၢ်မျၢ်န့ၣ် သုဆိကမိၣ်ကမ့ၢ်ပိာ်မုၣ်ဒ်လဲၣ်တဂၤလဲၣ်, ကမ့ၢ်မိၢ်ဒ်လဲၣ်တဂၤလဲၣ်, ဒီးကမ့ၢ်မါဒ်လဲၣ်တဂၤလဲၣ်. သုဆိကမိၣ်ဘၣ်. အဃိသတးဒီး မါတဂၤလၢပတဲအီၤလၢအဝဲအပှ့ၤဒိၣ်န့ၢ်ဒံးတၢ်မျၢ်, မိၢ်တဂၤလၢပတဲအီၤလၢအဝဲအပှ့ၤဒိၣ်န့ၢ်ဒံးတၢ်မျၢ်, ပိာ်မုၣ်တဂၤလၢပတဲအီၤလၢအပှ့ၤဒိၣ်န့ၢ်ဒံးတၢ်မျၢ်ဖဲလဲၣ်သ့န့ၣ် ကမ့ၢ်ဝဲဒၣ်မိၢ်ဒ်လဲၣ်, မါဒ်လဲၣ်, ပိာ်မုၣ်ဒ်လဲၣ်န့ၣ် အဝဲပကလဲၤဆူညါ. Go next. Characteristics. တၢ်တဂ့ၤဘၣ်. နကဲမါတဂၤ, နကဲမိၢ်တဂၤ, နကဲပိာ်မုၣ်တဂၤ, နနီၢ်ခိကဃံကလၤဒၣ်ဝဲထဲလဲၣ်. နတၢ်ကူၣ်ဘၣ်ကူၣ်သ့ကအါဒၣ်ဝဲထဲလဲၣ်. နတၢ်ထူးတၢ်တီၤကအါဒၣ်ဝဲထဲလဲၣ်. နတၢ်သကဲးပဝးမ့ၢ်တဂ့ၤဘၣ်န့ၣ် မုၢ်တဂၤမး ကတဲနၤလၢနၤအံၤ နမ့ၢ်မိၢ်လၢအလုၢ်ဒိၣ်ပှ့ၤဒိၣ်န့ၢ်ဒံးတၢ်မျၢ်ဖဲလဲၣ်, နမ့ၢ်မါလၢအလုၢ်ဒိၣ်ပှ့ၤဒိၣ်န့ၢ်ဒံးတၢ်မျၢ်ဖဲလဲၣ်န့ၣ် မုၢ်တဂၤမးတဲဒီးတဲနၤ, မုၢ်တဂၤမးတဲဒီးပာ်ပနီၣ်နၤ. လၢတၢ်န့ၣ်အဃိလၢ characteristics တၢ်သကဲးပဝးလၢပိာ်မုၣ်သ့ၣ်တဖၣ်အဂီၢ်, လၢမိၢ်သ့ၣ်တဖၣ်အဂီၢ်, လၢမါသ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်န့ၢ်ဒံးတၢ်မျၢ်ဖဲလဲၣ်တက့ၢ်လီၤ. နကအိၣ်ဒၣ်ဝဲဒၣ်နတၢ်ထူးတၢ်တီၤ, နကအိၣ်ဒၣ်ဝဲဒီး နတၢ်ကူၣ်ဘၣ်ကူၣ်သ့လၢအတီပတီၢ်ထီ, နကဖျဲးဒၣ်ဝဲ, နဒ့တၢ်အူတၢ်ကသ့ဒၣ်ဝဲ, နမၤတၢ်ကသ့တၢ်ကလုာ်ကလုာ်, နတၢ်ကူၣ်ဘၣ်ကူၣ်သ့ကဂ့ၤဒၣ်ဝဲထဲလဲၣ်ထဲလဲၣ်. နကဲမိၢ်ဒီးနတၢ်သကဲးပဝးမ့ၢ်တဂ့ၤဘၣ်န့ၣ် မ့ၢ်တၢ်လၢအလီၤသးလၢဖိသ့ၣ်တဖၣ်အဂီၢ်ဒီးလၢပှၤသ့ၣ်တဖၣ်အဂီၢ်န့ၣ်လီၤ. လၢတၢ်န့ၣ်အဃိသတးဒီး တၢ်သကဲးပဝးအပှ့ၤဒိၣ်န့ၢ်ဒံးတၢ်မျၢ်ဖဲလဲၣ်, တၢ်သကဲးပဝးအပှ့ၤဒိၣ်န့ၢ်ဒံးတၢ်ထူးတၢ်တီၤ, တၢ်သကဲးပဝးမ့ၢ်တၢ်လၢအရ့ဒိၣ်န့ၢ်ဒံးတၢ်ကူၣ်ဘၣ်ကူၣ်သ့တဖၣ်န့ၣ်လီၤ. လၢတၢ်န့ၣ်အဃိသတးဒီး တနံၤညါအံၤ တၢ်လၢပအဲၣ်ဒိးဟ့ၣ်ဂံၢ်ဘါမိၢ်သ့ၣ်တဖၣ်မါသ့ၣ်တဖၣ်န့ၣ် သုတၢ်သကဲးပဝးအိၣ်ဒ်လဲၣ်န့ၣ် တလိၣ်ပတဲသုပသံကွၢ်သုဘၣ်, သုမ့ၢ်ဆိကမိၣ်ထံလီၤသုသးဒီး သုနီၢ်ကစၢ်ဒၣ်သုဝဲ သုသ့ၣ်ညါအီၤသ့လီၤ. လၢတၢ်န့ၣ်အဃိသတးဒီး တၢ်သကဲးပဝးမ့ၢ်တၢ်လၢအရ့ဒိၣ်ဒိၣ်မးလၢပိာ်မုၣ်တဖၣ်အဂီၢ်, လၢမါသ့ၣ်တဖၣ်အဂီၢ်, လၢမိၢ်သ့ၣ်တဖၣ်အဂီၢ်န့ၣ်လီၤ. ပကလဲၤဆူတၢ်နီၤဖးခံ, အဝၤအသးသန့ၤအသးလၢအီၤ, the heart of her husband simply trusts her. အဝၤအသးသန့ၤအသးလၢအီၤ, ပကလဲၤဆူညါနီၤ, trusting, တၢ်နီၤဖးခံ, အဝၤအသးသန့ၤအသးလၢအီၤန့ၣ် trusting, အဝၤနာ်န့ၢ်အီၤသ့. မိၢ်တဂၤလၢအပှ့ၤဒိၣ်န့ၢ်ဒံးတၢ်မျၢ်ဖဲလဲၣ်, မါတဂၤလၢအပှ့ၤဒိၣ်န့ၢ်ဒံးတၢ်မျၢ်ဖဲလဲၣ်, ပိာ်မုၣ်တဂၤလၢအလုၢ်ပှ့ၤဒိၣ်န့ၢ်ဒံးတၢ်မျၢ်ဖဲလဲၣ်န့ၣ်, မ့ၢ်မိၢ်တဂၤ, မါတဂၤလၢ အဝၤနာ်န့ၢ်အီၤသ့, အဝၤသန့ၤအသးလၢအီၤသ့, အဝၤပာ်ဂံၢ်ပာ်ဘါအီၤသ့န့ၣ်လီၤ. ဖဲအဝၤကလဲၤတပူၤဂ့ၤတတီၤဂ့ၤန့ၣ် အဝဲအဝၤနာ်န့ၢ်အီၤသ့လီၤ. အဝၤတီထီၣ်အီၤလီၤ. ဘၣ်မနုၤအဃိလဲၣ်, အဝဲအိၣ်ဒီးတၢ်သကဲးပဝးလၢအဂ့ၤလၢ် သုဆိကမိၣ်မါတဂၤ, မါတဂၤမိၢ်တဂၤလၢအတၢ်သကဲးပဝးမ့ၢ်တဂ့ၤဘၣ်န့ၣ် အဝၤနာ်န့ၢ်အီၤကသ့ဧါ. အဝၤတီထီၣ်အီၤကသ့ဧါ. အတၢ်သကဲးပဝးမ့ၢ်တဂ့ၤ. အဃိသတးဒီး မိၢ်သ့ၣ်တဖၣ် မါသ့ၣ်တဖၣ် ဒ်သိးဝၤနာ်န့ၢ်အဝဲသ့ၣ်ကသ့န့ၣ် အဝဲသ့ၣ်ကဘၣ်အိၣ်ဒီး တၢ်သကဲးပဝးလၢပဂ့ၤန့ၣ်လီၤ. မုၢ်မဆါတနံၤအံၤ မိၢ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်ဒီး မါသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်လီၤ. မိၢ်သ့ၣ်တဖၣ်လၢအဖိအဝၤနာ်အီၤတသ့ဘၣ်အိၣ်ဝဲဒၣ်, ဒီးမိၢ်သ့ၣ်တဖၣ်လၢအတၢ်သကဲးပဝးတဂ့ၤဘၣ်သ့ၣ်တဖၣ်အိၣ်စ့ၢ်ကီးဝဲဒၣ်လၢမုၢ်မဆါတနံၤညါလၢပှၤခရံာ်ဖိသ့ၣ်တဖၣ်အကျါ, အဃိသတးဒီး မိၢ်သ့ၣ်တဖၣ်, မါသ့ၣ်တဖၣ် မ့ၢ်တၢ်လၢအရ့ဒိၣ်ဒိၣ်မးလၢသုကပာ်ဖျါထီၣ်သုတၢ်သကဲးပဝးလၢအဂ့ၤဒ်သိး သုဖိသုဝၤသ့ၣ်တဖၣ်နာ်န့ၢ်သုတသ့အဂီၢ်န့ၣ်လီၤ. Trusting ပကလဲၤဆူတၢ်နီၤဖးသၢ, အတၢ်အါထီၣ်တစှၤလီၤဘၣ်, he will have no lack of gain. အတၢ်အါထီၣ်တစှၤလီၤဘၣ်. ဟံၣ်ဖိဃီဖိတဒူၣ်, ဖဲအံၤန့ၣ် အဝဲယအဲၣ်ဒိးစံးဘျုးတစဲးဖိလၢ ပမ့ၢ်ဖးလၢပှၤကညီကျိာ်န့ၣ် ပဆိကမိၣ်လၢအဝဲကတဲလၢအတၢ်အါထီၣ်တစှၤလီၤန့ၣ် ဘၣ်သ့ၣ် ပကနၢ်ပၢၢ်ကမၣ်လၢအတဲဝဲဘၣ်ဃးဒီးပိာ်မုၣ်တဂၤန့ၣ်, ဘၣ်ဆၣ်သနာ်က့ တဲဝဲဘၣ်ဃးဒီးပိာ်မုၣ်, တဲဝဲဘၣ်ဃးဒီးပိာ်ခွါတဂၤဝၤတဂၤ, အဲၣ်ဒိးတဲဝဲဒၣ် ပိာ်ခွါတဂၤလၢမၤန့ၢ်အမါလၢအဂ့ၤ မၤန့ၢ်အမါလၢအလုၢ်ဒိၣ်ပှ့ၤဒိၣ်န့ၣ်, အဝဲအတၢ်အိၣ်မူန့ၣ် အတၢ်စှၤလီၤတအိၣ်ဘၣ်, အိၣ်ထဲအတၢ်အါထီၣ်လီၤ. အဃိသတးဒီးဘၣ်ဃးဒီးအဝဲအတၢ်စှၤလီၤ, အတၢ်အါထီၣ်တစှၤလီၤဘၣ်န့ၣ်, အတၢ်စံးဆၢပကလဲၤလၢအတၢ်စံးဆၢ Go next. အတၢ်အါထီၣ်တစှၤလီၤဘၣ်. လဲၤလၢ next န့ၣ်လီၤ. Okay, management. တၢ်သ့ပၢဆှၢတၢ် ဝၤတဂၤလၢ အိၣ်ထဲအတၢ်အါထီၣ်ဒီးအတၢ်တစှၤလီၤဘၣ်န့ၣ်, ဒိးသန့ၤညီအသးလၢမိၢ်တဂၤအတၢ်အိၣ်မူအ management ခဲလၢာ်. မိၢ်တဂၤ မါတဂၤလၢအဝဲ management ဝဲဒၣ်အဟံၣ်ဖိဃီဖိအတၢ်ဟဲနုာ်ဟးထီၣ်မ့ၢ်တသ့ဘၣ်. မါတဂၤလၢအ management ဝဲဒၣ်ဟံၣ်ဖိဃီဖိအတၢ်ထူးတၢ်တီၤမ့ၢ်တသ့ဘၣ်. မါတဂၤလၢအ management ဝဲဒၣ်အဟံၣ်ဖိဃီဖိအတၢ်အိၣ်မူမ့ၢ်တသ့ဘၣ်န့ၣ်, ဝၤတဂၤဝဲန့ၣ် ဖံးတၢ်မၤတၢ်, တၢ်ဟဲနုာ်ဝဲထဲလဲၣ်ထဲလဲၣ်ဘၣ်ဆၣ်န့ၣ်, အိၣ်စ့တအါလီၤဘၣ်, တၢ်လၢလီၢ်ကဝီၤတအိၣ် လၢတၢ်န့ၣ်အဃိသတးဒီးမိၢ်သ့ၣ်တဖၣ်မါသ့ၣ်တဖၣ်, ဒ်သိးအဖိအဝၤဖံးတၢ်မၤတၢ်, ဒ်သိးကအီၣ်ဘၣ်ခီဘၣ်, ဒ်သိးအတၢ်သုတစှၤလီၤတဂ့ၤ, ဒ်သိးအတၢ်အါထီၣ်အဂီၢ်န့ၣ်, skill or ability about management. တၢ်သ့ပၢဆှၢ ဟံၣ်ဖိဃီဖိတၢ်စုလီၢ်ကဝီၤ, တၢ်သ့ပၢဆှၢဟံၣ်ဖိဃီဖိအတၢ်ဟဲနုာ်လီၤဟးထီၣ်, တၢ်သ့ပၢဆှၢဝဲဟံၣ်ဖိဃီဖိအတၢ်ထူးတၢ်တီၤန့ၣ် ဝံမ့ၢ်တၢ်လၢအရ့ဒိၣ်လၢ မါသ့ၣ်တဖၣ် လၢမိၢ်သ့ၣ်တဖၣ် လၢကသ့ၣ်ညါဝဲဘၣ်ဃးဒီး management. ဘၣ်မနုၤအဃိလၢပထံၣ်အီၤလၢမုၢ်မဆါတနံၤညါ ဟံၣ်ဖိဃီဖိတဖၣ်တၢ်ဂ့ၢ်ကီအိၣ်ဝဲခီဖျိကျိၣ်စ့တၢ်ဟဲနုာ်လီၤဟးထီၣ်တဘၣ်လီၢ်ဘၣ်စးဘၣ်, တနီၤဒံးထီၣ်ကမၤဒၣ်လဲာ်, ဘၣ်မနုၤအဃိလဲၣ် ခီဖျိလၢ မါတဂၤ management တၢ်သ့ဘၣ်လံပူၤဃီ မါတဂၤန့ၣ် ဒ်သိးဒီးအဖိအဝၤဖံးတၢ်မၤတၢ် တၢ်ဟဲနုာ်လီၤဟးထီၣ် ဒ်သိးတၢ်သုတစှၤလီၤတဂ့ၤ ဒ်သိးတၢ်ကအါထီၣ်အဂီၢ်န့ၣ် အဝဲကဘၣ်ကွၢ်တၢ်လၢအကပၤကပၤ ကဘၣ်သ့ပၢဆှၢတၢ်လၢအကပၤကပၤ, တၢ်လၢအလိၣ်လၢ အနီၢ်နီၢ်ကီၢ်ကီၢ်သ့ၣ်တဖၣ်န့ၣ် မ့ၢ်ဘၣ်ပှ့ၤမးကဘၣ်ပှ့ၤ, တၢ်လၢမ့ၢ်တလိၣ်ဘၣ်န့ၣ် တဘၣ်ပှ့ၤဘၣ်, အဝဲန့ၣ်မ့ၢ်ဝဲဒၣ် management လီၤ. တၢ်လၢတၢ်လိၣ်ဘၣ်ဒီးတၢ်အဲၣ်ဒိးန့ၣ်တဒ်သိးဘၣ်နီၤ. What is difference between a needs and want? တၢ်လိၣ်ဘၣ်ဒီးတၢ်အဲၣ်ဒိးအဘၢၣ်စၢၤန့ၣ် တၢ်မနုၤဒံးဘၣ်ဝဲ? What is the difference between needs and want? တၢ်လၢတၢ်လိၣ်ဘၣ်န့ၣ် ခီဖျိလၢပလိၣ်ဘၣ်အနီၢ်ကီၢ်အဃိသတးန့ၣ် ပကဘၣ်ပှ့ၤလီၤ ပပှ့ၤတသ့ဘၣ် ခီဖျိပလိၣ်ဘၣ်အဃိ. မ့မ့ၢ်လၢ want တၢ်လၢတၢ်အဲၣ်ဒိးန့ၣ် အစှၤလီၤန့ၣ်တမ့ၢ်ပလိၣ်ဘၣ်အနီၢ်ကီၢ် ဘၣ်ဆၣ်ပထံၣ်အီၤပကွၢ်အီၤဂ့ၤဒီးပအဲၣ်ဒိးအီၤအဃိဒီး ပပှ့ၤပဝဲဒၣ်ဒံး. လၢတၢ်န့ၣ်အဃိသတးဒီး မုၢ်မဆါတနံၤညါအံၤ ပထံၣ်ဘၣ်လၢ မါအါဂၤ မိၢ်အါဂၤန့ၣ် ဘၣ်ဃးဒီး management န့ၣ် အဝဲသ့ၣ်အ skill တအိၣ်ဘၣ် အတၢ်သ့တၢ်ဘၣ်တအိၣ်ဘၣ်, တသ့ပၢဆှၢ ကျိၣ်ဖိစ့ဖိတၢ်ဟဲနုာ်လီၤဟးထီၣ် တသ့ပၢဆှၢဝဲဒၣ် တၢ်ထူးတၢ်တီၤသ့ၣ်တဖၣ် တသ့ပၢဆှၢဝဲဒၣ် ဟံၣ်ပူၤဃီပူၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်အဃိသတးဒီး တၢ်အါထီၣ်တအိၣ်ဘၣ်, အိၣ်ဝဲဒၣ်လၢတၢ်စှၤလီၤတၢ်ကီတၢ်ခဲအိၣ်ဝဲ. လၢတၢ်န့ၣ်အဃိသတးဒီး မိၢ်သ့ၣ်တဖၣ် မါသ့ၣ်တဖၣ် မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်, အဂ့ၢ်ဒ်အံၤ ပှ့ၤဒိၣ်န့ၢ်တၢ်နာ်တက့ၢ်လီၤ. အဝၤသးသန့ၤအသးလၢအီၤ အတၢ်အါထီၣ်တစှၤလီၤ. အဃိသတးဒီးတထံၣ်န့ၣ်မ့ၢ်ဝဲဒၣ် characteristics တၢ်သကဲးပဝး, တၢ်ခံထံၣ်တထံၣ်ဒ်သုဖိသုဝၤနာ်န့ၣ် သုကသ့ trust သ့, ဒီးတၢ်သၢထံၣ်တထံၣ်န့ၣ်မ့ၢ်ဝဲဒၣ် management အဝဲမ့ၢ်တၢ်လၢ အရ့ဒိၣ်သပှၢ်ကတၢၢ်လၢ မိၢ်သ့ၣ်တဖၣ်အဂီၢ်, လၢမါသ့ၣ်တဖၣ်အဂီၢ်, လၢပိာ်မုၣ်သ့ၣ်တဖၣ်အဂီၢ်လီၤ. လၢခံကတၢၢ်န့ၣ် ပကမၤကတၢၢ်ကဒါက့ၤအဝဲ ပတၢ်စံၣ်တဲၤတဲလီၤလၢ လံာ်စီဆှံဝဲအံၤအဃိဒီး ပဃ့ဝံသးစူၤကဒီးအဝဲမိၢ်သ့ၣ်တဖၣ်သီတဘျီကဒီးလၢကဂဲၤဆၢထၢၣ်ဒီးကရူၢ်န့ၣ် ပှၤလံာ်စီဆှံဝဲကိးဂၤဒဲးတဘျီဃီ, မိၢ်သးစၢ်မ့ၢ်ဂ့ၤ, မိၢ်သးပှၢ်မ့ၢ်ဂ့ၤ, ဝံသးစူၤ ပကဂဲၤဆၢထၢၣ်ပကရူၢ်လံာ်စီဆှံဝဲအံၤတဝီလီၤနီၤ. ယကဖးန့ၢ်သုအခိၣ်တီ, ဒီးသုဝဲသုဖးတပျၢ်ဃီလၢအမိၢ်ပှၢ်နီၤ. Okay, three, two, one, go နီၤ. ကတိၤဒိအဆၢဒိၣ် 31 အဆၢဖိ 10, 11. ပဃ့ဘါထုကဖၣ်ယွၤအဘျုးအဖှိၣ်, ပၢ်ကစၢ်ယွၤ ပစံးဘျုးနၤတၢ်ဘျုး မ်နကဟဲစံးထီၣ်ပတြၢၤလီၤတၢ်မၤလၤကပီၤဖးက့ၤယွၤစ့ၢ်ကီးန့ၣ်တက့ၢ်. ပျဲနဂံၢ်တၢ်စီဆှံတၢ်မံၤလီၤ ပၢ်ကဘၣ်မူလၢမိၢ်သ့ၣ်တဖၣ်အသးကံၢ်ပူၤ, မူလၢမါသ့ၣ်တဖၣ်အသးကံၢ်ပူၤ, မူလၢပဝဲဖိမုၣ်ဖိခွါသ့ၣ်တဖၣ်အသးကံၢ်ပူၤ, ဒီးမူလၢဝၤသ့ၣ်တဖၣ်ပၢ်သ့ၣ်တဖၣ်အသးကံၢ်ပူၤတက့ၢ်. မ့တမ့ၢ်လၢနအဝၤတၢ်သ့ၣ်နီတမံၤဘၣ်. အဃိသတးန့ၣ် ပၢ်ယွၤဧၢ, ပယဲၢ်လီၤအါလီၤပနီၢ်ခိပနီၢ်သး ပတၢ်သးခုကစီၣ်ပူၤလၢဆ့ဆ့လီၤ. ဒီးဘၣ်တၢ်ကမၣ်တက့ၢ်. သုပှၤဘီပှၤသူပှၤမၤဒံးတၢ်ဘၣ်နတၢ်အသိး လၢကစၢ်သးဘိယ့ၣ်ၡူးခရံာ်အမံၤအဃိ ပဃ့ဒီးပစံးဘျုးနၤ သ့တၢ်လၢယွၤကစၢ်လၢမူခိၣ်ဧၢ, အၤမ့ၣ်.